ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယဟဲက့ၤဖဲအံၤ ဒီးနုာ်လီၤဒီးအဲၣ်ဒိးကတိၤသကိးတၢ်အိၣ်သး, ဒီးတၢ်လၢအဖျါထီၣ် ဒီးလၢပှၤတနီၤနီၤဒီးအဝဲ လၢယတဲတၢ်န့ၣ်ဒီး အတၢ်ထံၣ်အိၣ်ဝဲဒၣ်လၢယပာ်ကမၣ်ဝဲဒၣ်ခိၣ်နၢ်ဝဲဒၣ်န့ၣ်လီၤ. အဃိဒီးတနံၤညါယကတဲဖျါထီၣ်ဝဲဒၣ် ယတၢ်ပာ်သး ရှဲရှဲပျီပျီလၢပှၤကညီအထူရူၢ်ကီၢ်သဲးအဖီခိၣ်, ဒီးလၢခိၣ်နၢ်သ့ၣ်တဖၣ်အဖီခိၣ်, ဒီးသုကကနၣ်အီၤလီၤတံၢ်လီၤဆဲး, ကနၣ်အီၤလီၤတံၢ်လီၤဆဲး, ယတအဲၣ်ဒိးလၢသုကလီၤဃာ်သုတၢ်ဆိကမိၣ်ဘၣ်. သုတၢ်ဆိကမိၣ်န့ၣ် ကဘၣ်သဘျ့ ကဘၣ် free, သုအိၣ်ထီၣ်န့ၣ် ကျၢၤတံၢ်အီၤကဘၣ်န့ၣ် သုးအီၤကဘၣ်န့ၣ် အဝဲန့ၣ်ဒီး ယဟဲဖဲအံၤ ဒီးယအဲၣ်ဒိးလၢပှၤသးစၢ်တကရၢဃီဒီးယၤမ့ၢ်ဂ့ၤ, ပှၤလၢအသးပှၢ်န့ၢ်ယၤမ့ၢ်ဂ့ၤ, ပှၤလၢအဖိသၣ်ကဟဲဆိညါမ့ၢ်ဂ့ၤန့ၣ်ဒီး အဝဲန့ၣ်တၢ်ဆိကတၢၢ် mindset ပဝဲဒၣ်ပကဘၣ် ပတၢ်ဆိကမိၣ် ပတၢ်ဆီလီၤသ့ၣ်တဖၣ်အခိၣ်န့ၣ်ဒီး ကဘၣ် flexible ခီမ့ၢ်ဒီး ကဘၣ် free ဝဲဒၣ်. အဝဲန့ၣ်မ့ၢ်ဒၣ်ယၤတဂၤ လၢယဟဲလီၤဖဲအံၤဒီး ယအဲၣ်ဒိးကတိၤထီၣ်တၢ်လၢတဟးထီၣ်ကတီၢ်နၣ်ရံၣ်ဝဲန့ၣ်လီၤ. အဃိဒီးတချုးလၢပတဲသကိးဝဲဒၣ်တၢ်ဂ့ၢ်ဝဲအံၤဘၣ်န့ၣ်န့ၣ် ဒ်သိးသုသ့ၣ်ညါတ့ၢ်အသိးန့ၣ်လီၤ. တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူကီၢ်သူလ့ၤ Direction Reconciliation Center ကဒီးသီတဟါအံၤန့ၣ်လီၤ. ပကွၢ်က့ၤဝဲဒၣ်တၢ်အိၣ်သးလၢအဖျါထီၣ်ဝဲဒၣ် ဒီးလၢယစးထီၣ်ကတိၤတၢ်န့ၣ်ဒီး တၢ်နီၢ်နီၢ်န့ၣ်ဒီး တမ့ၢ်ယတဲဆါခိၣ်နၢ်နီတဂၤဘၣ်. ဒီးခိၣ်နၢ်လၢ ခီဖျိယအဲၣ်ဘၣ်အီၤ ယကရၢဒီးယသရၣ် မ့ၢ်မနုၤယဖျိထီၣ်ကၠိလၢ ဒ်သိးယတဲတ့ၢ်လီၤ. ပှၤအါဂၤတဲဝဲဒၣ်ဘၣ်ဃးဒီး သရၣ်တီန့ၢ်ယၤဂ့ၢ်အကျိၤ အါဂၤအါမံၤအါမံၤဒီး ယနီၢ်ကစၢ်ဒၣ်ယဲ ယဟဲထီၣ်ကဘျီ ယတၢ်ဘၣ်ထွဲဘၣ်ဃးဒီး ဒီးယတဲတ့ၢ်လံ အဝဲမ့ၢ်လၢယတၢ်အိၣ်မူတစိၤညါ ယမၤလိတၢ်န့ၣ်ဒီး ယထံၣ်ဘၣ်သရၣ်လၢအဝဲဒၣ်အဂ့ၤကတၢၢ်တဂၤလၢယဂီၢ်သ့န့ၣ်လီၤ. ဒီးတၢ်စံးတၢ်ကတိၤမ့ၢ်ဂ့ၤ, တၢ်သူၣ်ဒူသးဒူမ့ၢ်ဂ့ၤ, အဝဲန့ၣ်ယပာ်ပနီၣ်လၢအမ့ၢ်သရၣ်တဂၤ လၢယတၢ်အိၣ်မူပူၤန့ၣ်လီၤ. ဒီးပကွၢ်က့ၤလၢတၢ်ဂဲၤထူရူၢ်ကီၢ်သဲးတကီၢ်ခါဝဲန့ၣ်န့ၣ် တမ့ၢ်ဝဲဒ်သိးဒီး ယၤတဂၤ ဒီးပှၤဒ်သိးယအါဂၤန့ၣ်လၢအတလီၤကီဝဲဘၣ်အိၣ်ဝဲဒၣ်. ဒီးတၢ်လၢပလီၤကီန့ၣ် ပတထီဒါတမ့ၢ် ပပာ်ဖျါထီၣ်တၢ်လၢပလီၤကီသ့ၣ်တဖၣ်, ဒ်အဝဲဒၣ်ကဲခိၣ်နၢ်တဂၤအသိး အိၣ်ဒီးတၢ်စိတၢ်ကမီၤလၢပှဲၤလၢကမၤတၢ်လၢ အနၢ်ဟူတၢ်လၢထံဖိကီၢ်ဖိအအိၣ်, ပကဲထံဖိကီၢ်ဖိတဂၤဒီး ပပာ်ဖျါထီၣ်ဆိတၢ်န့ၣ်လီၤ. တၢ်လၢပဘၣ်သးန့ၣ်ဒ်အံၤန့ၣ်လီၤ. ဘၣ်ဆၣ်ဒီးအဝဲသ့ၣ်မၤတၢ်ခဲခဲန့ၣ်ဒီး တဒ်သိးပတၢ်ဘၣ်သးဘၣ်. တဒ်သိးပတၢ်ဘၣ်သးဘၣ် လၢပပာ်ဖျါထီၣ်အဃိန့ၣ်ဒီး သုမ့ၢ်ဆိကမိၣ်လၢပထီဒါဝဲဒၣ်ခိၣ်နၢ်န့ၣ်ဒီး ခီဖျိဒီး ပမ့ၢ်ပှၤလၢအတပီဆှါကဆိဘၣ်ဒီး အဝဲန့ၣ် ပကတဲတ့ၢ်မး ပတမ့ၢ်ပှၤလၢအသ့ၣ်ညါတၢ်လီၤတံၢ်လီၤဆဲးဘၣ်. ပပာ်ဖျါထီၣ်တၢ်လၢပလိၣ်ဘၣ်န့ၣ်မးန့ၣ် မ့ၢ်ကဲတၢ်ကမၣ်န့ၣ်ဒီး ပမ့ၢ်ပှၤလၢအခိၣ်နူာ်တပှဲၤဘၣ်. အဃိန့ၣ်န့ၣ် တၢ်လၢယတဲတၢ်ဒီး ယကတဲ ယကတိၤတ့ၢ်တၢ်ဒီး ပသရၣ်တီန့ၣ်ဒီး ယအဲၣ်ဒိးလၢအဝဲကကဲထီၣ်ကီၢ်သူလ့ၤအခိၣ်အနၢ် ကီၢ်သူလ့ၤ ထံကီၢ်ပဒိၣ်ပပှၢ်ဟဲက့ၤ ကိးသတြီဒီးကီၢ်သူလ့ၤထံကီၢ်တၢ်သဘျ့ တၢ်လိၣ်မၤဝဲဒၣ် indirect မၤကဒၢ ဒီးမၤကဒၢကဒၢဟဲက့ၤဖျါထီၣ်တဂ့ၤ, ခဲတမၤအီၤဖျိဖျိဖျါဖျါ, တဘၣ်ပျံၤလၢပှၤကသ့ၣ်ညါပထံရူၢ်ကီၢ်သဲးတဂ့ၤ, တဘၣ်ပျံၤလၢပယီၤန့ၣ်ဒီး အမ့ၢ်သ့ၣ်ညါပတၢ်ဒီးကဘျီဘၣ်ဒ်န့ၣ်ဒ်န့ၣ်, တဘၣ်ပျံၤတၢ်ဝဲန့ၣ်လၢၤတဂ့ၤ, ဆၢကတီၢ်ဝဲတမ့ၢ် ပမိၢ်ပပၢ်ပဖံဖုအစိၤအနံၣ် 70 အပူၤကွံာ်ဘၣ်. စိၤခဲအံၤပမၤတၢ်ပျီပျီဖိ ရှဲရှဲဖိ ကွၢ်လိာ်သး ဂၢၢ်တပၢၢ်ဖိ, မ့ၢ်ဘၣ်တိလၢစပွဲခိၣ်န့ၣ် တိလၢစပွဲခိၣ်ပျီပျီဖိ, မ့ၢ်ဘၣ်မၤန့ၣ် မၤလၢထံဖိကီၢ်ဖိထံၣ်ကွၢ်ဖျါနၢ်ပၢၢ်ကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါလၢအဒိၣ်ကတၢၢ် တုၤလၢအဆံးကတၢၢ် အပှၢ်ကတၢၢ် တုၤလၢအညါဘီၣ် အကနၢ်ပၢၢ် ပတၢ်လဲၤကျဲတမံၤဃီန့ၣ်ဒီး အဝဲန့ၣ်ပအဲၣ်ဒိးလၢ ခိၣ်ပနၢ်ဒီးပကိးထီၣ်ပယၢၤထီၣ်အမံၤ, ဒီးအဝဲပှၤလၢအဘၣ်ထွဲဒီးယၤ အဃိန့ၣ်ဒီး တမ့ၢ်ပထီဒါဘၣ်န့ၣ် ပတဲတလီၢ်လီၢ် ပတဲထီဘိ, ပတဲအီၤတဘိယူၢ်ဃီ, အဃိန့ၣ်ဒီးဒုးသ့ၣ်နီၣ်က့ၤသုတဘျီ. အဃိန့ၣ်ဒီးတဟါညါန့ၣ်န့ၣ် ဒ်သိးယတဲတ့ၢ်လံ, တၢ်ဒုးလၢအမံၤဟူထီၣ်သးဖျါထီၣ်လၢယအိၣ်ဖျဲၣ်လီၤ, ကဒီးယအိၣ်ဖျဲၣ်လီၤန့ၣ် လၢတချုးယအိၣ်ဖျဲၣ်ဒီး ပနၢ်ဟူတၢ်ဒုးလၢဝ့ၢ်တကူၣ်မ့ၢ်ဂ့ၤ, အဝဲအ့စ့ၣ်တၢ်ဒုးမ့ၢ်ဂ့ၤ, 111 သီတၢ်ဒုးလၢဝ့ၢ်အ့စ့ၣ်မ့ၢ်ဂ့ၤ, ပသံၣ်ဝ့ၢ်တကူၣ်မ့ၢ် ဟဲက့ၤထီၣ်တီအူ ဟဲက့ၤထီၣ် တၢ်ဒုးတရံးဝ့ၤဝီၤလၢပတချုးပအိၣ်ဖျဲၣ်နီၤ အမံၤဒိၣ်သးဒိၣ်ဒိၣ်မး ဒီးအတဖျါဝဲဒၣ်လၢပှၤကညီန့ၣ်ဒီး ဒုးဝဲဒၣ်မုၢ်ကျိၤဝဲၤကွာ်ဘၣ်, ဒုးအဲၣ်ဒိး ထီဒါဒီးသုးပဒိၣ်အဲၣ်ဒိးသူၣ်ထီၣ်ဝဲဒၣ်ထံကီၢ်, ဒီးတၢ်ဒုးလၢခံကတၢၢ်လၢပအိၣ်မူစိၤဆၢကတီၢ်ခဲခဲအံၤ လၢတၢ်ဒုးအကဲထီၣ်အသးလၢ မၠးဝတံၣ်ကီၢ်ကရ့ၣ်တၢ်ဒုးဝဲန့ၣ်ဒီး သုထံၣ်သုနၢ်ဟူတၢ်ကစီၣ်ဖဲလဲၣ်တဘ့ၣ်လဲၣ်လၢအဖျါထီၣ်ဝဲဒၣ် ပှၤကညီန့ၣ်အဒုးန့ၢ်ထံ ကဒုးန့ၢ်က့ၤအထံသဘျ့ကီၢ်သဘျ့လီၤန့ၣ်ဒီး တၢ်ကစီၣ်တဘ့ၣ်န့ၣ်မ့ၢ်အိၣ်န့ၣ် ဆှၢဃီၤန့ၢ်ယၤဘၣ်. လၢ CNN တၢ်ကစီၣ်န့ၣ် ယကွၢ်ဝံၤလံ, CBN တၢ်ကစီၣ်န့ၣ် ယကွၢ်ဝံၤလံ, ထံကီၢ်က RA တၢ်ကစီၣ်န့ၣ် ယကွၢ်ဝံၤလံ, ကတိၤဘၣ်ဃးဒီးကညီအတၢ်ပၢၢ်ဆၢ, ပှၤကညီဖိပူထီၣ်လီထီၣ်တၢ်, ဒုးလိာ်အ့ၣ်လိာ်ဝၤလိာ်အသး, လၢတိၤ, လၢတၢ်ဟီၣ်ကဝီၤဝဲန့ၣ် မုၢ်ကျိၤဝဲၤကွာ်, ဒီးအိၣ်တဖုခံဖု ဒီးကိးပှၤဝဲဒၣ်လၢပှၤပူထီၣ်တၢ်ဖိ, ပှၤဒူပှၤမၢဖိ, ပမံၤန့ၣ်ဖျါထီၣ်ဝဲဒၣ်န့ၣ်လီၤ. ပှၤတကလုာ်အံၤဂဲၤဆၢထၢၣ်ဒုးန့ၢ်တၢ်လၢအထံသဘျ့ကီၢ်သဘျ့, ကီၢ်သူလ့ၤ အဲၣ်ဒိးထုးဖးသးဒီးပဒိၣ်ပပှၢ်, ဒီးအဲၣ်ဒိးသူၣ်ထီၣ်ထံအကီၢ်န့ၣ်ဒီး အတဖျါနီတတီၤအဃိဒီး သုမ့ၢ်က့ၤကနၣ်က့ၤယတၢ်ကတိၤလၢအပူၤကွံာ် ယပၢတ့ၢ်တၢ်ဂီၤမူန့ၣ်, မ်ပတၢ်ဒုးဝဲန့ၣ် သုတမ့ၢ်ဖျါထဲပဒုးလီၤပှီၢ်သုးမီၤစိရိၤတဂ့ၤ. ကမ့ၢ်ဒၣ်ဝဲလၢပဖျါထီၣ်ဝဲဒၣ်လၢပှၤတဖုလၢကီၢ်ထံသဘျ့ကီၢ်သဘျ့ဒီး အဲၣ်ဒိးဒုးအိၣ်ထီၣ်က့ၤအပှၤကလုာ်တၢ်ခွဲးတၢ်ယာ်. အဃိန့ၣ်ဒီးအဝဲန့ၣ်မ့ၢ်တၢ်လၢယကတိၤအီၤဒီးယတဲတ့ၢ်အီၤ, ဒီးယတဲအီၤတုၤခဲခဲအံၤဒ်လီၤ. တၢ်ကတိၤဝဲန့ၣ်တပတုာ်ဘၣ်. အဃိန့ၣ်ဒီး ပအဲၣ်ဒိးလၢခိၣ်နၢ်သ့ၣ်တဖၣ်န့ၣ်ဒီး ဒ်သိးယတဲတမ့ၢ်ကၠိလၢအပူၤကွံာ်, ပတဘၣ်ပျံၤလၢပယီၤကဘျီဘၣ်, ပကဘၣ်ပပျံၤလၢ ပှၤကသ့ၣ်ညါန့ၣ်ထူရူၢ်ကီၢ်သဲး, ပှၤကသ့ၣ်ညါန့ၣ်ပတၢ်ရဲၣ်တၢ်ကျဲၤ, ပှၤကသ့ၣ်ညါန့ၣ်ပ plan, ပတၢ်ဆိကမိၣ်မ့ၢ်အိၣ်ဒံးဒၣ်တၢ်ဒ်န့ၣ်လီၤန့ၣ်ဒီး ဒီပုၢ်ဝဲၢ် ထံဖိကီၢ်ဖိ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ, အဝဲကြၢးလၢပဆိကမိၣ်, ဒီးတၢ်ဝဲဒၣ်ပှၤ တမ့ၢ်ထဲယၤယတဲတဂၤဘၣ်, ပှၤအါဂၤ တဲတ့ၢ်ဝဲဒီးပှၤအါဂၤစံးကတိၤတ့ၢ်လံဝဲလံ. အဃိန့ၣ်ဒီး ပကီၢ်သူလ့ၤ လၢပတၢ်ဒုးတဝီညါအံၤဟီန့ၣ်ဒီး ပထံရူၢ်ကီၢ်သဲး အ main subject န့ၣ်ဒီး ပတဲတ့ၢ်လံ. ပ KNU အတၢ်ရဲၣ်တၢ်ကျဲၤခဲလၢာ်ကစ့ပာ်လီၤဝဲန့ၣ်ဒီး ပထံၣ်တ့ၢ်လံ, ပဖးလံ, ပကွၢ်ဖျါလံ. ဒီးပတဲအီၤဒ်သိးအဝဲသ့ၣ်အတၢ်ရဲၣ်တၢ်ကျဲၤအတၢ်ကွဲးန့ၣ်လီၤန့ၣ် ပှၤအိၣ်ဒံးဒီးတနီၤတနီၤလၢအဒိၣ်ထီၣ်ဘၣ်ဃုာ်ဒီးယၤလီၤ. တနီၤနီၤန့ၣ် သးထီၣ်ကၠိဘၣ်ဃုာ်ဒီးယၤလီၤ. တနီၤနီၤန့ၣ်ဒီး သးအီၣ်မ့ၤတကပၤဘၣ်ဃုာ်ဒီးယၤလီၤ. ဘၣ်ဆၣ်ဒီး အတတဲတၢ်ဒ်သိး KNU အတၢ်သိၣ်တၢ်သီတၢ်ဘျၢအပာ်လီၤဝဲဘၣ်. တၢ်လၢယတဲသ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢ KNU တၢ်ကရၢကရိအ constitution အကွဲးလီၤဝဲတဆီဆီ ယဖးဝံၤလံ, ယထံၣ်လံ. အဃိဒီးယတဲဒၣ်အီၤဒ်န့ၣ် အတၢ်တိာ်တၢ်မုၢ်လၢ် KNU ကီၢ်သူလ့ၤ KNU ခိၣ်နၢ်လၢဒိၣ်ထီၣ်ခဲသ့ၣ်တဖၣ်န့ၣ် အတၢ်တိာ်တၢ်မုၢ်လၢ်ဒီး တမ့ၢ်ဘၣ်ဃးလၢတၢ်ကသူၣ်ထီၣ်ထံသဘျ့ကီၢ်သဘျ့ဘၣ်. အပာ်လီၤဝဲဒၣ်ဒီးအ leadership, အ conference leadership သ့ၣ်တဖၣ်, အ governance လၢ ကဘၣ်ဒုးအိၣ်ထီၣ်ဝဲဒၣ်သူၣ်ဘီၣ်သးစၢ်လၢတၢ်ပၢတၢ်ပြး self determination သ့ၣ်တဖၣ်န့ၣ်ဒီး အတဘၣ်ဃးဒီးထံကီၢ်နီတမံၤဘၣ်. ပှၤတဖုန့ၣ် ပှၤကညီတကလုာ်န့ၣ် ကအိၣ်ဒီးတၢ်ကူၣ်ဘၣ်ကူၣ်သ့ဒီးကပၢတၢ်လၢကီၢ်ပယီၤပူၤမ့ၢ်ဂ့ၤ, လၢပှၤတဝၢပူၤမ့ၢ်ဂ့ၤလီၤ. တဘၣ်ဃးဒီးထံကီၢ်ဘၣ်. တၢ်ကတိၤလၢပတဲဝဲဒၣ်ထံကီၢ်စံးဒၣ်န့ၣ် ထံကီၢ်န့ၣ် အစိကမီၤထဲလဲၣ်န့ၣ်ဒီး ပကတဲပၠးန့ၢ်သု, တမ့ၢ်ထဲပှၤကညီန့ၣ်ဒီး we the people, ပှၤကညီန့ၣ်ဒီးအစိကမီၤအိၣ်နာ်က့န့ၣ်ဒီး ပှၤကညီအစိကမီၤန့ၣ် ဒိးသန့ၤအသးလၢထံကီၢ်တဘ့ၣ်အပူၤန့ၣ်လီၤ. အဒိယကဲအမဲရကၤထံဖိကီၢ်ဖိ, ယၤ ပှၤ Asian, ပှၤကီၢ်သူလ့ၤဖိဒီး ယဟဲကဲဒီးအမဲရကၤထံဖိကီၢ်ဖိ, ဒီးအမဲရကၤ စ့စ့လၢအိၣ်ဖျဲၣ်လီၤဖဲတဂၤ ဒီးကဲပှၤအမဲရကၤကလုာ်တဂၤန့ၣ်ဒီး ပတၢ်ခွဲးတၢ်ယာ်အိၣ်ဒ်လဲၣ်. တၢ်တကထြၢဘ့ၣ်န့ၣ်ဒီး ပမ့ၢ်ပှၤ citizen ခံဂၤလၢာ်လီၤ. ဘၣ်ဆၣ်သနာ်က့န့ၣ်ဒီး တၢ်မိၢ်လံၤမိၢ်ပှၢ်နီၢ်နီၢ်န့ၣ် ပှၤကွၢ်တၢ်လၢကီၢ်တဘ့ၣ်န့ၣ် အဖိအလံၤပှၤလၢအအိၣ်ထီၣ်လၢကီၢ်တဘ့ၣ်အံၤအပူၤတဂၤ, ဒီးပှၤလၢအညၣ်လီၤဂာ်ကီၢ်တဘ့ၣ်အံၤအပူၤတဂၤန့ၣ်ဒီး ပှၤပာ်လၢနီၣ်ဂံၢ်တၢ အဃိဒီးအဝဲန့ၣ်ဟီၣ်ခိၣ်အစိကမီၤလၢအဘၣ်ဃးဒီးပှၤကညီတဂၤန့ၣ် ပှၤယိၤကီၢ် ပှၤကညီဖိလၢကီၢ်ကၠီၣ်တဲာ်ဒ်န့ၣ်ဒီး ပှၤကညီဖိလၢအိၣ်လၢဟီၣ်ခိၣ်ချၢဒီတဘ့ၣ်, အဝဲကီၢ်ပယီၤ passport မ့ၢ် ယိၤကီၢ် passport မ့ၢ်ဂ့ၤန့ၣ်ဒီး ပှၤတပာ်ကဲအီၤထဲသိးဒီး ကီၢ်တဘ့ၣ်လၢပှၤတဂၤန့ၣ်အကီၢ်, ပှၤပယီၤဖိတဂၤဒီးကဲကီၢ်ပယီၤန့ၣ်န့ၣ် အဝဲန့ၣ်န့ၣ် အတၢ်စိတၢ်ကမီၤ ဒီးအတၢ်ခွဲးတၢ်ယာ်ခဲလၢာ်ခဲဆ့န့ၣ်ဒီး နကဲဝဲဒၣ်ပှၤလၢအဂၤဒီး နလဲၤကဲပှၤထံဖိကီၢ်ဖိဒီး နခွဲးတၢ်ယာ်တဒ်သိးဘၣ်. အဝဲန့ၣ်န့ၣ်လၢဟီၣ်ခိၣ် nature တၢ်သိၣ်တၢ်သီဟဲလီၤဒၣ်ရဲၣ်လၢထးန့ၣ်န့ၣ်, အဃိဒီးပကတိၤတၢ်ဒ်သိး ပဝဲပှၤကညီဖိသ့ၣ်တဖၣ်န့ၣ် အဒိန့ၣ်ဒီး ခဲခဲအံၤန့ၣ်ဒီး ပသံတ့ၢ်လၢကီၢ်ကၠီၣ်တဲာ် ပခိၣ်ဂီၤလၢကီၢ်ကၠီၣ်တဲာ်အိၣ်, ပခိၣ်ဂီၤလၢအမဲရကၤအိၣ်, ပခိၣ်ဂီၤလၢ Canada အိၣ်, နာ်က့န့ၣ်ဒီး အဒိန့ၣ်ဒီး ပမ့ၢ်သံတ့ၢ်ဝဲဒၣ်လၢကီၢ်တဘ့ၣ်လၢအပူၤဂ့ၤဂ့ၤလၢပအိၣ်ဒီးပ citizen လၢတမ့ၢ်ဒၣ်ပထံပကီၢ်ဘၣ်န့ၣ် ပှၤတဟံးပှၤ ပှၤတလူၤပှၤတၢ်ဂ့ၢ်တၢ်ကျိၤ ပှၤတခဲ ပှၤတ ပာ်လၢအမ့ၢ်နီၣ်ဂံၢ်တၢထဲန့ၣ်ညါဘၣ်. မ့ၢ်ပကဲအမဲရကၤထံဖိကီၢ်ဖိ, မ့ၢ်ပကဲ Canada ထံဖိကီၢ်ဖိ, ဘၣ်ဆၣ်ဒီးအမဲရကၤဖိတဂၤလၢ အအိၣ်ဖျဲၣ်လီၤဖဲအဖံအဖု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  ကဲပှၤအမဲရကၤဖိန့ၣ်ဒီး အမ့ၢ်သံဘၣ်ဖဲလၢတမံၤဂ့ၤတမံၤဒီး ပှၤလူၤ ပှၤဃု ပှၤမၤ လီၤတံၢ်လီၤဆဲး, အဝဲန့ၣ်ခီဖျိလၢကီၢ်တၢ်စိတၢ်ကမီၤ ဟီၣ်ခိၣ်တၢ်စိတၢ်ကမီၤ အဃိဒီးပကသူၣ်ထီၣ်က့ၤပကီၢ်သူလ့ၤဝဲန့ၣ်လီၤ. ကဘၣ်မ့ၢ်ပှၤလၢအဲၣ်ဝဲဒၣ်ကီၢ်သူလ့ၤ အန့ၣ်ထီဘိပတဲတ့ၢ်လီၤ. တမ့ၢ်အဲၣ်ထဲပှၤကညီဧိၤဘၣ်, ပကအဲၣ်ဘၣ်အဲၣ်ပကီၢ် လၢပကိးလၢကီၢ်သူလ့ၤ ပနီၢ်ဖိတထူဒၣ်လဲာ် ပကဘၣ်ယူးယီၣ်ပာ်ကဲပာ်လုၢ်ပာ်ပှ့ၤ, မဲာ်တဖျၢၣ်လၢတဖျၢၣ် ဃီတဘ့ၣ် တၢ်ဖိတၢ်လံၤ တၢ်ဃၢ်တမံၤမံၤလၢအိၣ်လၢကီၢ်သူလ့ၤပူၤနီၤ ပကဘၣ်ပာ်ဒိၣ်ပာ်ကဲ ဟီၣ်ခိၣ်ကပံာ်တၢ်လီၢ်တၢ်ကျဲခဲလၢာ်ခဲဆ့ သ့ဝါအိၣ် သးလၢအအဲၣ်ဟီၣ်ခိၣ်ဒီးထံကီၢ်ဝဲန့ၣ် ကဘၣ်အိၣ်လၢပဒိၣ်လၢအဲၣ်ဒိးထီၣ် ဒီးပှၤလၢအဲၣ်ဒိးပၢတၢ်လၢကီၢ်တဘ့ၣ်အပူၤန့ၣ် တၢ်ဝဲန့ၣ်ကဘၣ်အိၣ် တၢ်ဝဲန့ၣ်မ့ၢ်အိၣ်လၢပပူၤခိၣ်နၢ်ဝဲန့ၣ် ဒီးပာ်ဖျါထီၣ်သးမ့ၢ်ဘူးလံဒီး ထံဖိကီၢ်ဖိမ့ၢ်ဃုထၢထီၣ်ဝဲလံန့ၣ်ဒီး နကထံၣ်ဘၣ် ပတၢ်အိၣ်မူလၢပကလဲၤဒီးဆူညါတပတီၢ်လၢတၢ်မၤန့ၢ်က့ၤထံကီၢ်ဝဲအံၤ ပတၢ်ကူၣ်ဘၣ်ကူၣ်သ့ဒိၣ်ထီ ပတၢ်သ့ၣ်ညါနၢ်ပၢၢ်ဒိၣ်ထီအိၣ်ထဲလဲၣ်ထဲလဲၣ်, သးလၢအအဲၣ်ထံကီၢ်ဝဲမ့ၢ်တအိၣ်ဘၣ်န့ၣ်ဒီး ပကပၢထံပၢကီၢ်အဂီၢ်န့ၣ်ဒီး အန့ၣ်မ့ၢ်တၢ်ကီတၢ်ခဲဖးဒိၣ်လီၤ. တၢ်သူၣ်ထီၣ်ထံသူၣ်ထီၣ်ကီၢ် ကဘၣ်မ့ၢ်သးလၢအဲၣ်ထံကီၢ်န့ၣ်လီၤ. ဒ်သိးပတဲတၢ်လၢထံကီၢ်န့ၣ် ဘၣ်ဃးဟီၣ်ခိၣ်ပံာ်ထံကျိနိကျိ တၢ်အိၣ်လၢကီၢ်ဟီၣ်ခိၣ်အပူၤဝဲန့ၣ်န့ၣ် တမ့ၢ်ထဲတၢ်အိၣ်လၢပှၤကညီအပူၤဘၣ်. တၢ်အိၣ်လၢဟီၣ်ခိၣ်တခါန့ၣ်အပူၤန့ၣ် ပဘၣ်ကွၢ် ထံဖိကျိလၢအဆံးကတၢၢ်တကျိန့ၣ် ပကဘၣ်ပာ်ကဲပာ်လုၢ်ပာ်ပှ့ၤ, သ့ၣ်လၢအဆံးကတၢၢ်တထူၣ် ပဘၣ်ပာ်ကဲပာ်လုၢ်ပာ်ပှ့ၤ ခီဖျိအိၣ်လၢကီၢ်ပူၤ. အဝဲန့ၣ်မး သးသဟီၣ်ဝဲန့ၣ် မ့ၢ်ကဲထီၣ်လၢကီၢ်သူလ့ၤ KNU ခိၣ်နၢ်ပူၤမးနီၤ နကထံၣ်တၢ်ဆီတလဲဆူညါတပတီၢ်န့ၣ်လီၤ. အဃိန့ၣ်ဒီး ယကတိၤတၢ်ထီဘိထီဘိဒီးခိၣ်နၢ်သ့ၣ်တဖၣ် ကသူၣ်ထီၣ်သးဝဲန့ၣ်, ကသူၣ်ထီၣ်သးဝဲန့ၣ်ဒီး အဝဲန့ၣ်မ့ၢ်ဒၣ်ယကတိၤန့ၣ်လီၤ. ယတထီဒါအီၤဘၣ်. တၢ်လၢယထီဒါအီၤတမံၤဟီန့ၣ်န့ၣ် ပတတူၢ်လိာ်တၢ်လဲၤဆူ federal ဘၣ်. နာ်က့ဒီးပထီဒါတတဲာ်တသ့ဘၣ်. ဒိးသန့ၤအသးလၢကမျၢၢ်အါဂၤန့ၣ်လီၤ. ကမျၢၢ်ဒ်သိးယၤ ယမ့ၢ်ကိးသတြီတဂၤလီၤ. ပှၤဂၤမ့ၢ်ကိးသတြီလၢ federal federal ယၤနာ်က့ ယကဘၣ်ပိာ်ဝဲဒၣ်ပှၤအါဂၤခံန့ၣ်လီၤ. Majority ဒီး minority န့ၣ် ယခွဲးအီၤဘၣ် ယသ့ၣ်ညါလီၤ. အဃိန့ၣ်ဒီး ယတလီၤတံၢ်ဃာ်ယတၢ်ဆိကမိၣ်ဒ်သိးယတဲတ့ၢ်မုၢ်ကဘၣ်. ပှၤလဲၤပှၤဂၤ 10 လဲၤလၢ federal လဲၣ် ယကအိၣ်ဖဲန့ၣ်ဖဲဒၣ်တဂၤ ယကဘံတကံၢ်န့ၣ်ဒီး အဝဲန့ၣ်တသ့ဘၣ်. တၢ်ခဲလၢာ်အိၣ်ဒီးတၢ်သိၣ်တၢ်သီဒီးတၢ်ဘျၢဒီးတၢ်သ့ၣ်ညါတၢ်ဘၣ်ထွဲလိာ်သး လၢက့ၢ်ဂီၤကိးကပၤဒဲး. အဃိန့ၣ်ဒီး ယနီၢ်ကစၢ်ဒၣ်ယဲ ယဟဲဒီး ယဒုးသ့ၣ်ညါတၢ်သ့ၣ်ညါဝဲအံၤ ဒီးယအိၣ်လၢကီၢ်ဝဲအံၤအပူၤဒီး ကီၢ်အမဲရကၤဒီး တၢ်ပဟဲအိၣ်အနံၣ် 10 20 ဘျီဒီး ပတိၢ်ဒီးတၢ်ဟဲမ့ၢ်တဘၣ်ထီၣ်နာ်က့ဒီး တၢ်သိၣ်တၢ်သီတၢ်ဘျၢဒီးသးလၢအဲၣ်ထံကီၢ်ပှၤကလုာ်ခိၣ်နၢ်သ့ၣ်တဖၣ်မၤတၢ်ဒ်လဲၣ်န့ၣ်ဒီး နုာ်လီၤလၢပပူၤပူၤကဆှီဒီး ဒီးပမၤဘၣ်တၢ်ဘၣ်ထွဲဘၣ်ဃးစ့ၢ်ကီးဒီး ထံကီၢ်တၢ်ဖံးတၢ်မၤလၢအပတီၢ်လၢအဖုၣ်မ့တမ့ၢ်နာ်က့လၢအပထီန့ၣ်ဒီး ပမၤဘၣ်တၢ်လၢကီၢ်တဘ့ၣ်အံၤအပူၤအဃိဒီး ပသ့ၣ်ညါတၢ်အိၣ်သးဒီး ပှၤအဲၣ်ဝဲဒၣ်ပှၤထံပှၤကီၢ်ပှၤဟီၣ်ခိၣ်ကပံာ်ဒီး ပှၤအဲၣ်ဝဲဒၣ်ပှၤထံဖိကီၢ်ဖိဒ်လဲၣ်န့ၣ်ဒီး အဝဲန့ၣ်ပသ့ၣ်ညါထွဲ မ့ၢ်တလၢမ့ၢ်တပှဲၤ ပမ့ၢ်တအိၣ်ဘၣ်နာ်က့လၢဘျီၣ်ဒိၣ်ဖးဒိၣ်အပူၤန့ၣ်ဒီး ဒ်ထံဖိကီၢ်ဖိတဂၤအသိးန့ၣ် ပနၢ်ပၢၢ်အီၤသ့ကကၠီဒီန့ၣ်လီၤ. အဃိဒီးတဟါညါအံၤန့ၣ်န့ၣ်ဒီး နီၢ်ကီၢ်ဒ်ယအဲၣ်ဒိးတဲတၢ် ဒီးပဝဲသူၣ်ဘီၣ်သးစၢ်သ့ၣ်တဖၣ် ခိၣ်နၢ်သ့ၣ်တဖၣ်န့ၣ်ဒီး ပတဘၣ်ပာ်ခူသူၣ်ပတၢ်ရဲၣ်တၢ်ကျဲၤပတၢ်ဖျဲ လၢပကဒုးန့ၢ်ထံဒုးန့ၢ်ကီၢ်အံၤန့ၣ်ဒီး ပတဘၣ်ကိၢ်ဘၣ်ဂီၤတဘၣ်ပျံၤဘၣ်ဖုးလၢပမ့ၢ်မၤဒ်န့ၣ်တၢ်ကကဲထီၣ်ဒ်န့ၣ်တဂ့ၤ. ပာ်လီၤကျဲဖျိဖျိဖျါဖျါ ရှဲရှဲပျီပျီ ခိၣ်နၢ်ပမ့ၢ်ရှုဒီးပကရှုလၢရှဲရှဲပျီပျီ, ပမ့ၢ်နၢၤဒီးပကနၢၤလၢရှဲရှဲပျီပျီ, နမ့ၢ်နၢၤတၢ်ဘံၣ်ဘံၣ်ဘၢဘၢနီၤ နကမၤတၢ်ဘံၣ်ဘံၣ်ဘၢဘၢတုၤအကတၢၢ်လီၤ. တၢ်လဲၤထီၣ်လဲၤထီတၢ်ဂုၤထီၣ်ပသီထီၣ်မ့ၢ်ဂ့ၤ တၢ်တီတၢ်လိၤမ့ၢ်ဂ့ၤ ကိးပၤဒဲးနီၤတအိၣ်ဖျါဘၣ်. ခီဖျိလၢနသ့ၣ်ညါလၢနကမၤနၢၤတၢ်လၢတၢ်ခူသူၣ်အဃိန့ၣ်န့ၣ် ဘၣ်ဆၣ်ဒီးခိၣ်နၢ်ကိးနီၢ်ဂၤဒဲးအိၣ်ဝဲဒၣ်ဒီးအ private အတၢ်ဘံၣ်တၢ်ဘၢ အ policy ဒၣ်ဝဲလၢအတဒုးသ့ၣ်ညါပှၤညီနီတဂၤန့ၣ် အဝဲခိၣ်နၢ်ကိးဂၤဒဲး ယၤနာ်က့ နၤနာ်က့ အန့ၣ်ပတၢ်အိၣ်လီၤ. ပတၢ်တခါလၢပတအဲၣ်ဒိးဒုးသ့ၣ်ညါပှၤကညီန့ၣ် ပှၤကိးဂၤဒဲးအိၣ်ဒီးအ secret လၢကပာ်ခူသူၣ်ဝဲဒၣ် ကသူဝဲဒၣ် လၢအနီၢ်ကစၢ်အဂီၢ်န့ၣ်လီၤ. အဃိန့ၣ်န့ၣ် ခဲဒီး ပတဲတၢ်ဒုးတၢ်ယၤ ဘၣ်မနုၤလၢယတဲတၢ်ဒုးတၢ်ယၤလၢကဲထီၣ်သးဝဲန့ၣ် တကတီၢ်ညါန့ၣ်ဒီး ဘၣ်မနုၤလၢယတဲဝဲဒၣ် KNLA KNDO န့ၣ် ဘၣ်ရှုံးဝဲဒၣ်လဲၣ်. ဒီးမဟါလၢယတၢ်ကစီၣ် ယတဲစ့ၢ်ကီးလၢ ဖုဘီန့ၣ်ဒီး အရှုံးဝဲဒၣ်က့ၤ လၢတၢ်ဒုးဝဲတဘျီညါန့ၣ်လီၤ. မ့ၢ်ဘၣ်ဃးလၢပှၤလၢအလီၢ်ကီၢ်ထံသဘျ့ကီၢ်သဘျ့တၢ်ဒုးလၢဟဲဖျါထီၣ်ဝဲဒၣ်လၢ မုၢ်မဆါတနံၤညါန့ၣ်န့ၣ် ပှၤလၢအလီၢ်ကီၢ်ထံသဘျ့ကီၢ်သဘျ့သ့ၣ်တဖၣ်ဒီး အတၢ်ရှုံး ပတၢ်ရှုံးဒ်သိးယၤန့ၣ် ယတူၢ်ဘၣ်လၢယရှုံး ယတူၢ်ဘၣ်လၢယရှုံးဒ်လဲၣ် ဒ်သိးယတဲတ့ၢ်လီၤ တၢ်ကစီၣ်လၢအဖျါထီၣ်သ့ၣ်တဖၣ်န့ၣ် အတဖျါထီၣ်လၢပ ပှၤသုးဖိသ့ၣ်တဖၣ်ဒီးလီၢ်ကီၢ်ထံလီၢ်ကီၢ်ကီၢ် ဒုးန့ၢ်က့ၤအထံဒုးန့ၢ်က့ၤအကီၢ်န့ၣ်ဒီး ပှၤတတဲနီတဂၤဘၣ်. ပှၤတဲတၢ်လၢအဒုးဒီး အဒုးထီဒါက့ၤသုးမီၤစိရိၤအ့ၣ်လိာ်တိၢ်နါလိာ်အသး ပှၤပူထီၣ်တၢ်ဖိကရၢ ဒီး အပဒိၣ်န့ၣ်တဂ့ၤတဝါဘၣ်အဃိဒီး ထီဒါက့ၤအပဒိၣ်, ဖျါဝဲဒၣ်လၢပဝဲပပဒိၣ်န့ၣ်ဒီးမ့ၢ်ဝဲဒၣ်ပယီၤပဒိၣ်, ပဝဲပသုးန့ၣ်ဒီးမ့ၢ်ဒၣ်ပယီၤသုးန့ၣ်လီၤ. ဒီးပတၢ်ဂဲၤလိာ်လၢဟီၣ်ခိၣ်ဒီဖျၢၣ် ပဂဲၤလိာ်ပဒုးပတ့တၢ်န့ၣ် 60 70 အကတၢၢ်ကတၢၢ်မ့ၢ်ဖျါအီၤဒ်ဒီး နသးမုာ်ဒံးအီၤ နသးမံဒံး, နသးမ့ၢ်မုာ်သးမ့ၢ်မံဟီဒီး ဝဲလိာ်ဝဲလဲၣ်. အဃိန့ၣ်ဒီး ပထံၣ်လၢပဝဲပှၤသးစၢ်သ့ၣ်တဖၣ် ပကမၤတၢ်ကဘၣ်ဂ့ၤဒိၣ်ကဘၣ်သ့ဒိၣ်န့ၣ်ဝဲဒ်အံၤ ထဲလၢပှၤမ့ၢ်ဟ့ၣ်ပှၤတၢ်ခွဲးတၢ်ယာ်, ပှၤမ့ၢ်တဟ့ၣ်ပှၤတၢ်ခွဲးတၢ်ယာ် နမၤတၢ်တသ့နီတမံၤဘၣ်. အဝဲန့ၣ်ပတူၢ်လိာ်လီၤ. ထံကီၢ်ကိးပဒဲးလီၤ တၢ်ခွဲးတၢ်ယာ်မ့ၢ်တအိၣ်န့ၣ်ဒီး ပှၤမၤတၢ်တသ့နီတဂၤဘၣ်. ထံကီၢ်ဒီးလဲၤထီၣ်လဲၤထီန့ၣ် အိၣ်ဒီးတၢ်ခွဲးတၢ်ယာ်လၢကမျၢၢ်က့ၤထံဖိကီၢ်ဖိ ပှၤလၢကမၤတၢ်ကိးနီၢ်ဂၤဒဲး အိၣ်ဒီးတၢ်သဘျ့လၢပှဲၤ န့ၣ်ထံကီၢ်လၢလဲၤထီၣ်လဲၤထီ ခိၣ်နၢ်ဒီး ပကွၢ်လၢပှၤပၢတၢ်ပြးတၢ်မုၢ်ဆါန့ၣ် တၢ်ကူၣ်ဘၣ်ကူၣ်သ့ ယတဲတ့ၢ်လီၤ တၢ်ကူၣ်ဘၣ်ကူၣ်သ့တမ့ၢ်လၢအလီၤတိၢ်ဘၣ်. တၢ်သ့ၣ်ညါနၢ်ပၢၢ်တမ့ၢ်လၢအလီၤတိၢ်ဘၣ်. ဒီးဃ့ဒီးသးလၢအကအဲၣ်ထံကီၢ်ဝဲန့ၣ်တအိၣ်ဘၣ်. တၢ်ပ့ၢ်ဒီးတထံၣ်ခီန့ၣ်ဒီး ဆိကမိၣ်လၢကီၢ်ပယီၤဒီဘ့ၣ်အဂီၢ်, တၢ်ပ့ၢ်ဒီးတထံၣ်ခီန့ၣ် ကွၢ်ဒီးလၢကီၢ်ပယီၤဒီတဘ့ၣ်ညါအဂီၢ်, ဒီးကလုာ်ဒူၣ်ဖိကိးကလုာ်ဒဲးအဂီၢ် နမ့ၢ်တမၤလီၤတံၢ် နတၢ်န့ၢ်သါဒီးနထံဖိကီၢ်ဖိနီၣ်ဂံၢ်တၢဘၣ်န့ၣ်ဒီး နမ့ၢ်လဲၤမၤပံာ်ပူၤခဲလၢာ်ခဲဆ့န့ၣ်ဒီး နကသးဆါက့ၤနပှၤထံဖိကီၢ်ဖိသ့, နကမၤကမၣ်ဘၣ်က့ၤနပှၤထံဖိကီၢ်ဖိသ့, နကမၤသံမၤဝီဘၣ်က့ၤနထံဖိကီၢ်ဖိသ့, နတၢ်စံၣ်ညီၣ်တတီဘၣ်လၢနထံဖိကီၢ်ဖိအဖီခိၣ်န့ၣ်သ့. အမ့ၢ်နတမၤလီၤတံၢ်လီၤဆဲးဘၣ်အဃိ နလဲၤမၤပံာ်ပူၤခဲလၢာ်ခဲဆ့န့ၣ်ဒီး, အဃိန့ၣ် ပကထံၣ်ဘၣ်အဒိ, သုတၢ်အဒိတခါ နမ့ၢ်ဖီၣ်န့ၢ်ပယီၤတဂၤန့ၣ်ဒီး အဟဲက့ၤဟ့ၣ်လီၤအသးမ့ၢ်ဂ့ၤ, နဖီၣ်န့ၢ်အီၤမ့ၢ်ဂ့ၤ, နဟ့ၣ်လီၤစ့တပူၤ, နဆှၢက့ၤအီၤ နဒုးအီၣ်ဒုးအီဂၤ လၢန့ၣ်ဟီမး လၢနပှၤကလုာ်လၢအိၣ်ပှၤဟီမး, အတအိၣ်ဘၣ်မ့ၢ်ခံသီသၢသီလံ, အဒိလီၤပဟ့ၣ်သးအဒိ, နစ့တပူၤလၢနဟ့ၣ်လီၤပယီၤလၢကက့ၤထံၣ်လိာ်က့ၤအဖိအမါန့ၣ်န့ၣ် နသးပ့ၤနီၣ်ဟး မ့တမ့ၢ်ဟီမ့ၢ် မၤတယူၤတၢ်ဟး, အဒိလီၤပဟ့ၣ်တၢ်အဒိလီၤ. အဃိဒီးပတၢ်မၤခဲလၢာ်ခဲဆ့ ပမ့ၢ်တပာ်ပပှၤကလုာ်နီၣ်ဂံၢ်တၢဘၣ်န့ၣ်ဒီး ပကဲထီၣ်တၢ်စံၣ်ညီၣ်တတီလၢပပှၤကလုာ်အဖီခိၣ်, ဒီးကဲထီၣ်တၢ်သူၣ်ဘၣ်ဒိသးဘၣ်ဒိ ပပှၤကလုာ်အီၣ်ဝံၤအီၣ်စ့ လၢပှၢ်လၢ်ပူၤခဲ လၢတပၤန့ၣ် ပယီၤက့ၤဟ့ၣ်လီၤအသး အဒီးပထံၣ်လၢအဂ့ၤ ဒီးပမၤဘူၣ်လီၤစ့တမၢဖိက့မၢဖိ, စ့တမၢခံမၢ တကလးခံကလးဝဲန့ၣ်ဒီး အကဘၣ်လဲၤဆိလၢပပှၤကလုာ်အအိၣ် ပဘၣ်မၤလီၤတံၢ် ပဘၣ်ပာ်ဖျါထီၣ်တၢ်အဲၣ်ပပှၤကလုာ်လီၤတံၢ်လီၤဆဲး, မး ပှၤဂၤကထံၣ်ပှၤလၢပှၤအဲၣ်ပှၤကလုာ် ဒီးပှၤဂၤနာ်က့ကဒုးအိၣ်ထီၣ်က့ၤတၢ်အဲၣ်ပှၤကလုာ်, ခဲနတၢ်ဒုးအိၣ်ထီၣ်တၢ်အဲၣ်နပှၤကလုာ်မးတအိၣ် နပာ်မၤမဲာ်အိၣ်သးမ့ၢ်ဟါမ့ၢ် မၤကၢလဲၣ်ဟီဒ်တသ့ၣ်ညါဘၣ်. အဝဲအံၤ တၢ်လၢယအဲၣ်ဒိးတဲ အဃိန့ၣ်ဒီး တၢ်လၢပတဲအီၤခဲလၢာ်ခဲဆ့န့ၣ်ဒီး မ့ၢ်သပှၢ်ကတၢၢ်လီၤ. ကဘၣ် တၢ်လၢဆီတလဲကဘၣ်ဒုးအိၣ်ထီၣ်က့ၤဒီး မ့ၢ်ဒၣ်ခိၣ်နၢ်လၢအဒိၣ်ကတၢၢ် ဒီးပထံၣ်လၢခိၣ်နၢ်လၢအဒိၣ်ကတၢၢ်သ့ၣ်တဖၣ်ဒီး မ့ၢ်တကတိၤထီၣ်တၢ်ဖျိဖျိဖျါဖျါ ပာ်လီၤကျိၤကျဲလၢကမျၢၢ်ကိးနီၢ်ဂၤဒဲးထံၣ်ဘၣ်န့ၣ်ဒီး ပဝဲထံဖိကီၢ်ဖိပကဘၣ်ဂဲၤဆၢထၢၣ်, ပထံဖိကီၢ်ဖိ အိၣ်လၢသုးရ့ၣ်သုးက့ ကီၢ်ရ့ၣ်ကီၢ်ဆၣ် တၢ်လီၢ်ကိးတီၤဒဲး ပကဘၣ်ကရၢကရိဒီးမၤဃူမၤဖိးဒီးမၤဖျါထီၣ်က့ၤ, ပပာ်ဖျါထီၣ်လံပသးလံန့ၣ်ဒီး ပသုးမုၢ်သံၣ်ဘိသ့ၣ်တဖၣ်မ့ၢ်တတူၢ်လိာ်ပှၤန့ၣ်ဒီး ပပှၤသုးဖိလၢအဒုးလၢခဲအံၤဒီး ပယီၤသုးန့ၣ်တလီၤဆီဘၣ်. ခီဖျိလၢတတူၢ်လိာ်ပထံဖိကီၢ်ဖိအတၢ်ဃ့ဒီးတၢ်ကိးထီၣ်လီၤတံၢ်လီၤဆဲးဘၣ်. တၢ်ဆီတလဲကအိၣ်ထီၣ်က့ၤအဂီၢ်န့ၣ်ဒီး အဝဲယနာ်လၢထံဖိကီၢ်ဖိ we the people is very powerful လီၤ. အစိကမီၤ အိၣ်တ့ၢ်ဒၣ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. တုၤလၢပပာ်ဖျါထီၣ်ပသးလံန့ၣ်ဒီး တၢ်တမံၤဃီပထံဖိကီၢ်ဖိ ပတၢ်အဲၣ်တၢ်ကွံတၢ်ဃူတၢ်ဖိးဖျါထီၣ်န့ၣ်ဒီး အဝဲပကဒုးအိၣ်ဖျါစ့ၢ်ကီးပခိၣ်ပနၢ်ပသုးမုၢ်သံၣ်ဘိသ့ၣ်တဖၣ် အကမၤဒ်တၢ်ဒ်လဲၣ်, အကမၤလၢထံကီၢ်ပှၤကလုာ်အဂီၢ်ဧါ, အကမၤတၢ်လၢတၢ်ကရၢကရိခိၣ်နၢ်သ့ၣ်တဖၣ်အဂီၢ် နမ့ၢ်အဲၣ်ဒိးမၤတၢ်လၢပှၤကလုာ်ထံဖိကီၢ်ဖိ နဘၣ်ကနၣ်ထံဖိကီၢ်ဖိ, ထံဖိကီၢ်ဖိန့ၣ် ကစးထီၣ်ဃုထၢက့ၤအခိၣ်နၢ် လၢအဘၣ်သးဝဲ, ကဘၣ်အိၣ်ဒီးတၢ်ခွဲးတၢ်ယာ်, အဝဲန့ၣ်ဘၣ် မ့ၢ်ဟဲက့ၤကဒါတုၤလၢန့ၣ်မးန့ၣ်ဒီး ပတၢ်ပၢၢ်ဆၢ revolution အဝဲန့ၣ်ဒီး ကလဲၤကဃ့ၢ်ဒီးဆူညါတပတီၢ် ပတဲဝဲဒၣ်သ့န့ၣ်လီၤ. အဃိန့ၣ် တဟါညါအံၤဒီး ယတအဲၣ်ဒိးတဲအါဘၣ် ဆိယတဲထ့အံၤဒီး မိၢ်ပၢ်သရၣ်သမါ သူၣ်က့သးပှၢ်လၢအနၢ်ပၢၢ်ဝဲဒီးဟ့ၣ်ဂံၢ်ဘါယၤအိၣ်အါဂီၢ်ဂီၢ်လီၤ. ဒီးဟဲ comment တၢ် ဟဲဆှၢ message ဟဲကတိၤတရီတပါဒီး အိၣ်ပူၤဒံးပူၤဂၤနာ်က့ ယတပာ်ဒံးပာ်ကမၣ်နီတမံၤဘၣ်. တၢ်သ့ၣ်တဖၣ်န့ၣ်ဒီး ကဲထီၣ်သးလၢဟီၣ်ခိၣ်ဒီတဘ့ၣ်လီၤ. တမ့ၢ်ထဲပပှၤကညီအကျါဘၣ် တၢ်လၢပအဲၣ်ဒိးတဲန့ၣ်. အဃိန့ၣ်ဒီး တဟါညါအံၤဒီး ယအဲၣ်ဒိးလၢ ပှၤလၢအကဲဝဲဒၣ်ခိၣ်နၢ်သ့ၣ်တဖၣ် ကကတိၤဘၣ်ဃးထံသဘျ့ကီၢ်သဘျ့, တဲဘၣ်ဃးလၢကီၢ်သူလ့ၤဂ့ၤ, ဟီၣ်ခိၣ်ပာ်လီၤတံၢ်ဟီၣ်ခိၣ် စိကမီၤလၢပပှၤကလုာ်အပူၤ မ့ၢ်ဝံၤမး, အဝဲန့ၣ်မး ပလဲၤဆူညါတပတီၢ်တသ့, ပလဲၤဆူညါအသီတပတီၢ် ပကထံၣ်, ပကမၤနၢၤ ပခးထီၣ်ပခီၣ်တသ့, မ့မ့ၢ်ခဲလၢပံာ်ပူၤယီနီ လဲၤကွၢ် KNU အ constitution အိၣ်တမံၤ ပတၢ်လီၢ်ကီအိၣ်တမံၤ ဒုးတၢ်ယၤတၢ် တဲတမံၤလၢနဖုတဲတမံၤ အဃိန့ၣ်ဒီးအဝဲအံၤ မ့ၢ်ဒၣ်တၢ်တခါလၢအတမၤမံသူၣ်မံသးပဝဲထံဖိကီၢ်ဖိသ့ၣ်တဖၣ်ဘၣ်. ယၤန့ၣ်ယကဲထံဖိကီၢ်ဖိ ယတဲတ့ၢ်လီၤ. ကဲကီၢ်သူလ့ၤထံဖိကီၢ်ဖိ, ခဲအံၤဒ်ယကီၢ်သူလ့ၤ ID အိၣ်လံ. အဃိန့ၣ်ဒီး ပှၤလၢအကဲ KNU အဖိလံၤသ့ၣ်တဖၣ်န့ၣ်ဒီး အ KNU အလံာ်အလဲၢ်ကအိၣ်လီၤ. နာ်က့ဒီး တမံၤဂ့ၤတမံၤန့ၣ် ခဲအံၤဟီန့ၣ်န့ၣ် တၢ်လၢပမၤသကိးသ့တမံၤဟီန့ၣ်န့ၣ် ပထံရူၢ်ကီၢ်သဲး ပ main objective မ့ၢ်တဒ်သိးဘၣ်န့ၣ်က့ဒီး တၢ်လၢ ပမၤဃုာ်ပသးလီပလိာ်ဃုာ်တမံၤန့ၣ် ပှၤကိးဂၤဒဲးအဲၣ်ဒိးဒုးလီၤပှီၢ်ဒီးသုးမီၤစိရိၤတခါအံၤ. အဃိန့ၣ်ဒီး ပတအဲၣ်ဒိးတဲတၢ်လၢအဂၤကံဒံးဘၣ်. ခီဖျိတၢ်ဒုးလီၤပှီၢ်တခါအံၤန့ၣ်ဒီး ပထံၣ်လၢ တၢ်ကရၢကရိကိးဖုဒဲး သးအိၣ်ဝဲ, နာ်က့တနီၤကဒုးလီၤပှီၢ်တၢ်လၢအမုၢ်ကျိၤဝဲၤ ကဒုးလီၤပှီၢ်ပယီၤလၢမုၢ်ကျိၤဝဲၤကွာ်အဂီၢ်, ကဒုးလီၤပှီၢ်တၢ်ပယီၤလၢအဝဲဒၣ် တၢ်ခွဲးတၢ်ယာ်အဂီၢ်, ကဒုးလီၤပှီၢ်လၢတၢ်ကသူၣ်ထီၣ်ထံသူၣ်ထီၣ်ကီၢ်အဂီၢ်, အဝဲန့ၣ်ပှၤကအိၣ်ဒံးတဘျုးဖု ကဘံဘူဆါဃါဒံး. နာ်က့ဒီးတချုးလၢပလဲၤတၢ်ဘံဘူဆါဃါန့ၣ်ဒီး ပပာ်ဖှိၣ်ပသးလၢတၢ်ဒုးသကိးယၤသကိးဝဲန့ၣ်လီၤ. ဘၣ်မနုၤလဲၣ် ပမ့ၢ်ကွၢ်အံၤမဟါလၢပှၤသီသံၣ်ခိၣ် campaign မၤဝဲဒၣ် တၢ်ကျၢၤတံၢ်န့ၣ်ဒီးသုးခိၣ်လၢအတဲလီၤတၢ်န့ၣ်သုကထံၣ်လီၤ. ခီဖျိပှၤမ့ၢ်တဲဒ်လဲၣ်ဒ်လဲၣ် ပတၢ်ရဲၣ်တၢ်ကျဲၤ ခိၣ်နၢ်တၢ်ရဲၣ်တၢ်ကျဲၤ မၤဂ့ၤကတၢၢ်လံ, သုးမုၢ်သံၣ်ဘိမၤဂ့ၤကတၢၢ်လံ, ဒီးပှၤခဲလၢာ်မၤဂ့ၤကတၢၢ် တဲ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 လၢခံကတၢၢ်ဒီး တဲဝဲဒၣ် ပခိၣ်ပနၢ်တၢ်ရဲၣ်တၢ်ကျဲၤခဲလၢာ်ဒီး ပတသ့ၣ်ညါခဲလၢာ်ဘၣ်. တၢ်လၢယအဲၣ်ဒိးတဲန့ၣ်ဒီး အခီဖျိပတၢ်မၤ သုးခိၣ်တဂၤမ့ၢ်ဂ့ၤ, တၢ်သံတၢ်မူအိၣ်လၢနစုပူၤဒီး ခိၣ်နၢ်မၤတၢ်ခဲလၢာ်န့ၣ် မ့ၢ်တသ့ၣ်ညါခဲလၢာ်ဘၣ်န့ၣ်ဒီး အခီပညီန့ၣ်ဒီး ပမၤတယူၤတၢ် ပမၤနၢ်ကၠိတၢ် ဖးရၤဖိလံ. တၢ်လၢယအဲၣ်ဒိးတဲန့ၣ် ခိၣ်နၢ်လၢတီခိၣ်ရိၣ်မဲတၢ်ဒုးတၢ်ယၤခဲလၢာ်ခဲဆ့ အ main objective အခိၣ်နၢ်မၤတၢ်ရၢတၢ်အကတၢၢ် ကလဲၤတုၤဖဲလဲၣ်နီၤ ကဘၣ်သ့ၣ်ညါခဲလၢာ်ခဲဆ့. ဘၣ်မနုၤလဲၣ် ပှၤရၢတၢ်ဒီးအပာ်လီၤတၢ်သံတၢ်မူလၢနစုပူၤဒီး နထံဖိကီၢ်ဖိဒီးနသုးမုၢ်သံၣ်ဘိအစုပူၤ, ကီးတၢ်ရဲၣ်တၢ်ကျဲၤန့ၣ် မ့ၢ်တသ့ၣ်ညါခဲလၢာ်ခဲဆ့ဘၣ်န့ၣ်ဒီး အဝဲအံၤမ့ၢ်ဝဲဒၣ်ပတၢ်ဂံၢ်ဆံးဘါစၢ်တခါ တၢ်လၢပအဲၣ်ဒိးတဲန့ၣ်, အဃိဒီးကွၢ်ထံ ကွၢ်တရံးခဲလၢာ်ခဲဆ့ ထီဘိယတဲတ့ၢ်လီၤ. ပှၤသုးဖိလၢအိၣ်လၢသုးက့ကိးဘ့ၣ်ဒဲး ယတဲဘၣ်တၢ်ဒီး သုးမုၢ်သံၣ်ဘိသ့ၣ်တဖၣ် ဒုးတၢ်မၤတၢ် တြီဆၢပယီၤနာ်က့ဒီး နမ့ၢ်သံကွၢ်လၢအ main objective ကသူၣ်ထီၣ်တၢ်မနုၤလဲၣ်နီၤ အတသ့ၣ်ညါလီၤတံၢ်လီၤဆဲးနီတဂၤဘၣ်. အခိၣ်ဒၣ်လၢအခိၣ်နၢ်, ခိၣ်နၢ်တၢ်ရဲၣ်တၢ်ကျဲၤအိၣ်, အပတီၢ်န့ၣ်တဲဝဲသ့တုၤဖဲန့ၣ်လီၤ. ခိၣ်နၢ်တၢ်ရဲၣ်တၢ်ကျဲၤအိၣ်, နာ်က့နမ့ၢ်ကွၢ်က့ၤလၢတၢ်ဟဲဖျါထီၣ်လၢဟီၣ်ခိၣ်ဒီဖျၢၣ်အမဲာ်ညါလၢမုၢ်မဆါတနံၤဒီး ခိၣ်နၢ်တၢ်ရဲၣ်တၢ်ကျဲၤတအိၣ်ဘၣ်, နတဲတၢ်ကတိၤလဲၣ်န့ၣ် ပတူၢ်လိာ်သ့လီၤ လၢခိၣ်နၢ်တၢ်ရဲၣ်တၢ်ကျဲၤတအိၣ်ဘၣ်န့ၣ်, ခိၣ်နၢ်တၢ်ရဲၣ်တၢ်ကျဲၤမ့ၢ်အိၣ်လီၤတံၢ်လီၤဆဲးလၢတၢ်ကဒုးတၢ်န့ၣ်ဒီး တၢ်လၢဟဲဖျါထီၣ်လၢဟီၣ်ခိၣ်မဲာ်သးလၢတၢ်ထံကီၢ်ဂၤတၢ်ကစီၣ်ကနၣ်ကဘၣ်ဖျါထီၣ်လီၤဆီ. အဃိန့ၣ်ဒီးတဟါညါအံၤဒုး ယတဲတၢ်မံးနံး 20 30, အဃိဒီးယတတဲခဲလၢာ်ဘၣ်နာ်က့ဒီး ယဆိကမိၣ်သး ယတဲဟ့ၣ်အီၤတၢ်သ့ၣ်ညါနၢ်ပၢၢ်ဒိဘူ ဖဲပနၢ်ပၢၢ်အီၤသ့, ဖဲပဆိကမိၣ်အီၤတုၤ ပမ့ၢ်ဘၣ် ထီဘိန့ၣ် ယတဲတ့ၢ်လီၤ တၢ်လၢပတဲအီၤသ့ၣ်တဖၣ် ဒုၣ်ဒါခဲလၢာ်သ့ၣ်ညါဝဲလံ. ကဘၣ်မၤဒ် ဒုၣ်ဒါန့ၣ်ဒီးအသ့ၣ်ညါဝဲဒၣ် ပှၤကညီကဃ့ထီၣ်ထံသဘျ့ကီၢ်သဘျ့န့ၣ်ဒီး အသ့ၣ်ညါခဲလၢာ်ခဲဆ့, အ federal န့ၣ်ဒီးအလံာ်အလီတၢ်န့ၣ်ပှဲၤန့ၣ် အသ့ၣ်ညါဝဲလီၤ. နတလိၣ်လဲၤမၤခူသူၣ်က့ န plan န game plan အိၣ်ခူသူၣ်န့ၣ်ဒီး တလိၣ်နလဲၤဆိကမိၣ်နီတစဲးဘၣ်. ပကဘၣ်မၤပျီပျီ ပကဘၣ်ဒုးပျီပျီ ပမ့ၢ်ဘၣ်ထီၣ်လၢ UN platform ခိၣ်န့ၣ် ပကထီၣ်ရှဲရှဲပျီပျီ, မၤပျီပျီ, ဒုးပျီပျီ. လၢညါ leadership သရၣ်အိၣ်တဂၤတဲဒၣ် အဝဲကဲပှၤထူဘီတဲဝဲဒ်, ပထူဘီန့ၣ် ထူလၢကၠီကၠီအဖိလီၤ, မ့ၢ်ရှုန့ၣ် ရှုလၢကၠီကၠီအဖိလီၤ, မ့ၢ်နၢၤနၢၤလၢကၠီကၠီအဖိလီၤ. အခီပညီန့ၣ်ဒီး အဝဲမ့ၢ်တၢ်ကတိၤတထံၣ်လၢအခီပညီဝဲဒီး ပဂဲၤထံရူၢ်ကီၢ်သဲး, ပကဒုးထံဒုးကီၢ် မ့ၢ်ရှုန့ၣ်ရှု, မ့ၢ်ရှုန့ၣ်ရှုလၢတၢ်သ့ၣ်ညါဘၣ်, ပှၤတဖုဒုးထံဒုးကီၢ်ဒီးရှု, ပမ့ၢ်နၢၤ ပမ့ၢ်နၢၤ ပက congratulation ပှၤလၢဒုးထံဒုးကီၢ်န့ၣ်, အဝဲတဖျါနီၢ်ခါအံၤလိာ်တိနါလဲၤဆူဃုဆါဃါဖဲန့ၣ်အဃိ ယနီၢ်ကစၢ်ယဲထီၣ် ယပာ်ဖျါဒီးယတဲဝဲဒၣ်တၢ်ဂ့ၢ်ဝဲန့ၣ်လီၤ. ဆၢဂ့ၤဆၢဝါဘၣ်က့ၤ မိၢ်ပၢ်သရၣ်သမါ တံၤသကိးဖိပှၤကွၢ်တၢ်ခဲလၢာ်ခဲဆ့ လၢသုဟဲဟ့ၣ်ဂံၢ်ဘါ comment share မ့ၢ်ဂ့ၤ, ဟ့ၣ်ဒီးသုတၢ်ထံၣ်သ့ၣ်တဖၣ်, သုဆဲးကျၢဒီးဟ့ၣ်ကူၣ်ဖး ကိးနီၢ်ဂၤဒဲး, ယအဲၣ်ဒိးတဲလၢသုဝဲကိးနီၢ်ဂၤဒဲး, ပမ့ၢ်သကိးပှၤအရ့ဒိၣ်ဒိၣ်မးလၢတၢ်ကသူၣ်ထီၣ်က့ၤပကီၢ်သူလ့ၤ ထံသဘျ့ကီၢ်သဘျ့လၢအမ့ၢ်အတီတဘ့ၣ်အံၤန့ၣ် ပဝဲကိးနီၢ်ပမ့ၢ်ပှၤအရ့ဒိၣ်န့ၣ်လီၤ. လၢခံကတၢၢ် ဆၢဂ့ၤဆၢဝါလိာ်ဘၣ်က့ၤပသး, ပကထံၣ်လိာ်က့ၤပသးလၢ ကီၢ်သူလ့ၤ တၢ်သဘျ့နီၢ်ရယၤတဘ့ၣ်ဃီဖဲလီၤ. ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ် မ့ၢ်ယတၢ်ဆၢဂ့ၤဆၢဝါက့ၤသုလၢ ဟါဒီကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.